အိၣ်ဆူၣ်ချ့ကိးဂၤ R2K ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2025 နံၣ် လါဖ့ၤဘြူၤအါရံၤ 12 သီအနံၤ, လၢ R2K ကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ်, တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ ကညီဒီကလုာ်မုၢ်နံၤဆၢက့ၤလီၤ 77 ဝီတဝီအမူဒါတၢ်ရဲၣ်တၢ်ကျဲၤ တၢ်မၤအီၤဖဲ KNU လီၢ်ခၢၣ်သးဝဲၤလီၢ်ခိၣ်သ့ၣ်တၢ်ကစီၣ်, တနီသရံၣ်ကီၢ်ခီပူၤ ပှၤလီၢ်ကမှံ 2000 ဂၤဃၣ်ဃၣ် လိၣ်ဘၣ်တၢ်မၤစၢၤတၢ်ကစီၣ်, ရခၢၣ်ကီၢ်စဲၣ် စံတွ့ၣ်ကီၢ်ဆၣ်အပူၤ AA ဒီးသုးကီၣ်ကး ခးလိာ်သးလၢကျိဖးဒိၣ်တဖၣ်အဃိ လီၢ်ကဝီၤကမျၢၢ်တနီၤဃ့ၢ်ပူၤဖျဲးသးတၢ်ကစီၣ်ဒီး ပှၤအံၣ်စရ့လးဖိလၢဘၣ်တၢ်ဖီၣ်ဃာ်အီၤတဖၣ် တၢ်မ့ၢ်တပျၢ်ကဒါက့ၤဘၣ်န့ၣ် ကမၤဟးဂီၤကွံာ်တၢ်ပတုာ်တၢ်ခးအဂ့ၢ် ကီၢ်ခိၣ် Trump ဆီတခူထီၣ်တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. 2025 နံၣ် လါဖ့ၤဘြူၤအါရံၤ 11 သီအနံၤလၢ အလီၤဘၣ်ကညီဒီကလုာ်မုၢ်နံၤဆၢက့ၤလီၤ 77 ဝီအမူဒါတၢ်ရဲၣ်တၢ်ကျဲၤ တၢ်မၤအီၤဖဲ KNU ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သးဝဲၤလီၢ်ခိၣ်သ့ၣ်အဂ့ၢ် KNU လီၢ်ခၢၣ်သးပာ်ဖျါဃာ်ဝဲန့ၣ်လီၤ. ဖဲ 1948 နံၣ် လါဖ့ၤဘြူၤအါရံၤ 11 သီအနံၤန့ၣ် ကညီကလုာ်လၢကီၢ်ဒီဘ့ၣ် တၢ်လီၢ်အါတီၤဒီး ဝ့ၢ်အါဖျၢၣ် ပှၤနီၣ်ဂံၢ် 4 ကလီၢ်ဘျဲၣ်တဖၣ် ပာ်ဖှိၣ်ထီၣ်သးဝံၤ ကိးတရီထီၣ်ဆူ ဖဆပလ ပဒိၣ်အိၣ်ဒ်အမ့ၢ် ဟ့ၣ်ကညီကီၢ်တဘျီဃီ, ဒုးနဲၣ်ကညီတဘၣ် ပယီၤတဘၣ်တဘျီဃီ, ထံလီၢ်ကီၢ်ပူၤ တၢ်ဒုးတၢ်ယၤပတသးလီ, ကလုာ်တၢ်သဘံၣ်သဘုၣ်ပတသးလီတဖၣ်န့ၣ်လီၤ. တၢ်ကိးတရီလွံၢ်ထံၣ်လၢအမ့ၢ် တၢ်စံၣ်ညီၣ်ပှဲၤလိာ်သးခွဲးယာ်, ကလုာ်တၢ်ထဲသိးတုၤသိးခွဲးယာ်, တၢ်မုာ်တၢ်ခုၣ်ဒီးအိၣ်မူသကိးဘၣ်လိာ်ဖိးဒ့ အိၣ်ဒီးတၢ်ပာ်ပနီၣ်ပာ်ကဲလိာ်သးတဖၣ် ကစုဒုဒီး ဟးဆှဲးပာ်ဖျါထီၣ်ဝဲ ပှၤကညီအထံရူၢ်ကီၢ်သဲးတၢ်မိၣ်န့ၢ်သးလီဒီး ကညီကလုာ်တဖၣ်အတၢ်ပာ်သးတဖၣ်န့ၣ်လီၤ. တၢ်ကသ့ၣ်နီၣ်ပာ်ဒိၣ်မၤလၤကပီၤမုၢ်နံၤအံၤ ထီဘိလၢ ကညီတၢ်စံၣ်စိၤတဲစိၤအပူၤအဂီၢ် ဖဲကီၢ်သူလ့ၤ Congress အဆိကတၢၢ်တဘျီလၢဘၣ်တၢ်မၤအီၤဖဲ 1953 နံၣ် လါနိၣ်ဝ့ဘၢၣ် 23 သီတုၤ 25 သီအနံၤ တၢ်ပာ်ပနီၣ်အီၤဒ်အမ့ၢ် ကညီဒီကလုာ်မုၢ်နံၤအသိးန့ၣ်လီၤ. ကညီဒီကလုာ်မုၢ်နံၤဆၢက့ၤအလီၢ် 77 ဝီအမူဒါတၢ်ရဲၣ်တၢ်ကျဲၤအံၤအပူၤ KNU ပှၤပၢၤလီၢ်ဆ့ၣ်နီၤ ပဒိၣ်စီၤကွဲၢ်ထူဝ့ၣ်, နဲၣ်ရွဲၣ်ခိၣ်ကျၢၢ် ပဒိၣ်စီၤတၢ်ဒိၣ်မူ, နဲၣ်ရွဲၣ်သဃဲၤခံ ပဒိၣ်စီၤလၢ်ထိၣ်နီၣ်, လီၢ်ခၢၣ်သးထီဘိကမံးတံာ်တဖၣ်, လီၢ်ခၢၣ်သးပၢဆှၢတၢ်ကမံးတံာ်တဖၣ်, လီၢ်ခၢၣ်သးခိၣ်နၢ်တဖၣ်, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ခိၣ်နၢ်တဖၣ်, ကညီဒီကလုာ်ဂၢၤသးကရၢ KNDO ခိၣ်နၢ်တဖၣ်, ဝဲၤကျိၤဝဲၤဒ့ခိၣ်နၢ်တဖၣ်, ကလုာ်ဒူၣ်အဂၤဒီး ထံဖိကီၢ်ဖိကမျၢၢ်တဖၣ်စ့ၢ်ကီး ဟဲထီၣ်မၤလၤကပီၤဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တနီသရံၣ်ကီၢ်ခီ တနီသရံၣ်ကီၢ်ဆၣ်အပူၤ တၢ်ဒုးတဖၣ်အဃိ ပှၤလီၢ်ကမှံ 2000 ဂၤဃၣ်ဃၣ်လၢ ဘၣ်ဘၣ်ဘၣ်တ့ၢ်ဟံၣ်ဃီဃ့ၢ်ပူၤဖျဲးသးတဖၣ် လိၣ်ဘၣ်တၢ်အီၣ်တၢ်အီဒီးကသံၣ်ကသီအဂ့ၢ် ဖဲလါဖ့ၤဘြူၤအါရံၤ 11 သီအနံၤန့ၣ် ပှၤလီၢ်ကဝီၤဖိတဖၣ်တဲဝဲန့ၣ်လီၤ. တၢ်ဒုးတဖၣ်အဃိ သဲဖြူၣ်, ချောင်းတပေါက်, သင်္ခုံးဒီး ထုံခါသဝီ သဝီဖိ 2000 ဂၤဃၣ်ဃၣ်န့ၣ် မ့ၢ်ပှၤတဖၣ်လၢ ဘၣ်ဘၣ်ဘၣ်တ့ၢ်ဟံၣ်ဃီဃ့ၢ်ပူၤဖျဲးသးလၢ 2024 နံၣ် လါအီကူးအပူၤလံၤလံၤအဂ့ၢ် တဲဝဲန့ၣ်လီၤ. တုၤလၢကနံၣ်အံၤ က့ၤဆူတၢ်အိၣ်ဆိးလိာ်ကျဲတန့ၢ်ဒံးဘၣ်ဒီး ဘၣ်အိၣ်ဒၣ်လၢတၢ်ပူၤဖျဲးအလီၢ်လၢပှၢ်ပူၤအဃိ လိၣ်ဘၣ်တၢ်မၤစၢၤအဂ့ၢ် ပှၤမၤစၢၤပှၤလီၢ်ကမှံတဂၤတဲဝဲန့ၣ်လီၤ. အိၣ်ဆိးအဂီၢ် တၢ်ဒီသဒၢ ပ့ၤပီ ယၣ်လူတအိၣ်ဒီး ဘၣ်လဲၤခီဖျိဝဲဒ်န့ၣ်လီၤ. ကအီၣ်ဘၣ်ဂီၤကီခဲဝဲလီၤ. ဖိသၣ်တဖၣ်စ့ၢ်ကီး တူၢ်ဘၣ်ဖံးဘ့ၣ်သးလီၤ. အါတက့ၢ်ကွၢ်ဆၢၣ်မဲာ်ဘၣ်ဆူၣ်ချ့တၢ်ဂ့ၢ်ကီလီၤ. ကအီၣ်အီဂီၤကီခဲဝဲအဃိ အဲၣ်ဒိးလၢထံၣ်န့ၢ်ပှၤလၢမၤစၢၤတၢ်တဖၣ်န့ၣ်လီၤ. လၢကတီၢ်အံၤ သုးကီၣ်ကးအသုးကျိၤလၢဂံၢ်ဘါအိၣ် 100 ဂၤဃၣ်ဃၣ်အံၤ အိၣ်ဆီလီၤသးဖဲသ့ၣ်ခိနီၣ် ချောင်းနှစ်ခွ သဝီပူၤအဃိ တညီလၢတၢ်ကက့ၤဆူတၢ်အိၣ်ဆိးလီၢ်ကျဲဘၣ်အဂ့ၢ် အဝဲတဲဝဲန့ၣ်လီၤ. ကျိၣ်စ့တအိၣ်ဒီး ဘၣ်ဟးဃ့ၢ်အိၣ်ကဒုဒ် ပှၤလီၢ်ကမှံအသိးအဃိ တၢ်အိၣ်ဆိးအီၣ်အီအဂီၤကီခဲဝဲအဂ့ၢ် တဲဝဲန့ၣ်လီၤ. လၢထံကီၢ်ဒီတဘ့ၣ်အပူၤ စုကဝဲၤတၢ်သဘံၣ်သဘုၣ်တဖၣ်အဃိ ပှၤဘၣ်ပာ်တ့ၢ်ဟံၣ်ဃီဃ့ၢ်ပူၤဖျဲးသးနီၣ်ဂံၢ်နီၣ်ဒွးဟဲအိၣ်အါထီၣ်ဝံၤ ဘီမုၢ်စၢဖှိၣ်ကရၢဘၣ်ထွဲ ပှၤတဝၢတၢ်မၤစၢၤတၢ်တပိာ်ဝဲၤဒၢး UNOCHA လါယနူၤအါရံၤ 3 သီနံၤ တၢ်ဘိးဘၣ်ရၤလီၤအဖီခိၣ် ကီၢ်ပူၤပှၤလီၢ်ကမှံအိၣ်ဝဲသၢကကွဲၢ်ဘျဲၣ်လံန့ၣ်လီၤ. ရခၢၣ်ကီၢ်စဲၣ် အဝ့ၢ်ခိၣ်စံတွ့ၣ်ကီၢ်ဆၣ်အပူၤ စးထီၣ်ဖဲလါဖ့ၤဘြူၤအါရံၤ 7 သီအနံၤန့ၣ် သုးကီၣ်ကးဒီးရခၢၣ်သုးမုၢ်ဒိၣ် AA အဘၢၣ်စၢၤ ခးလိာ်သးကဒၢဒၢလၢကျိဖးဒိၣ်န့ၣ်လီၤ. တၢ်အိၣ်သးဒ်အံၤအဃိ စံတွ့ၣ်ပှၤလီၢ်ကမှံဖိလၢကျိၣ်စ့အိၣ်တနီၤ လၢကတီၢ်အံၤ လဲၤဃ့ၢ်သုးအသးဆူဝ့ၢ်တကူၣ်အိၣ်ဝဲန့ၣ်လီၤ. လၢဝ့ၢ်စံတွ့ၣ်အပူၤန့ၣ် အိၣ်တ့ၢ်ဒၣ်ထဲ ဝဲၤကျိၤပှၤမၤတၢ်ဖိတဖၣ်, ပှၤဖံးအီၣ်မၤအီၣ်မုၢ်ဆ့ၣ်မုၢ်ဂီၤတဖၣ်ဒီး စံတွ့ၣ်ကီၢ်ဆၣ်ကပိာ်ကပၤဒူသဝီ ပ ပှၤလုာ်ကမှံဖိလၢဟဲအိၣ်ကဒုတဖၣ်ဝံၤ ဘၣ်အိၣ်လၢတၢ်ဘၣ်ယိၣ်ဘၣ်ဘီပူၤအဂ့ၢ် တဲဝဲန့ၣ်လီၤ. စံးတွ့ၣ်ပှၤလီၢ်ကဝီၤဖိတဂၤတဲဝဲလၢ ကဘီယူၤလၢအိၣ်ဖဲစံးတွ့ၣ်ဒီး လဲၤဆူဝ့ၢ်တကူၣ်န့ၣ် ပှၤကညီပှဲၤလီၤ. အိၣ်လၢဝ့ၢ်တကူၣ်ဒီး ဟဲက့ၤဒုးပှၤကညီစှၤလီၤ. ကိးမုၢ်နံၤဘၣ်အိၣ်ဒၣ်လၢတၢ်ဘၣ်ယိၣ်အပူၤလီၤ. ကကဲထီၣ်အဆံးအလၢာ်တသ့ၣ်ညါဘၣ်. ခးလီၤကျိဖးဒိၣ်ဒီး မ့ၢ်ခးလီၤဝဲဖဲလဲၣ်တကပၤလဲၣ်တသ့ၣ်ညါဘၣ်. ကိးမုၢ်နံၤဃၣ်ဃၣ်လီၤ. တမံဘၣ်ဂ့ၤဂ့ၤဘၣ်, တအီၣ်ဘၣ်ဂ့ၤဂ့ၤဘၣ်. လၢဝ့ၢ်တကူၣ်န့ၣ် သမံသမိးတၢ်ဃံးအဃိ မိၢ်ပၢ်တဖၣ်စ့ၢ်ကီး ကိးက့ၤဖိတဘူးလၢၤဘၣ်. ပာ်လီၤသးလၢကလဲၤဆူဝ့ၢ်တကူၣ်ဘၣ်ဆၣ် တၢ်သမံသမိးအါအဃိ တလၢာ်လၢၤဘၣ်. ဖဲအံၤန့ၣ် မ့မ့ၢ်မုၢ်ဆါခီတခီ တၢ်အံၤကီတအိၣ်ဘၣ်. ပကီၢ်စဲၣ်ပဒူသဝီအဃိ ပကအိၣ်ဖဲအံၤလီၤအဂ့ၢ် တဲဝဲန့ၣ်လီၤ. ဖဲ AA ထီၣ်ဒုးမၤန့ၢ်ဝ့ၢ်ကၠီတီၣ်ဝံၤအလီၢ်ခံ သုးကီၣ်ကးအသုးဟံၣ်ဖိဃီဖိလၢအိၣ်ဖဲဝ့ၢ်စံးတွ့ၣ်တဖၣ် တၢ်က့ၤသူအီၤဆူကီၢ်မိၢ်ပှၢ်ပူၤအဂ့ၢ် ပှၤလၢအိၣ်ဘူးဒီးသုးဟံၣ်ဖိဃီဖိတဖၣ်တဲဝဲန့ၣ်လီၤ. လၢဝ့ၢ်စံးတွ့ၣ်ကျဲနုာ်လီၤဟးထီၣ်ခိကျဲထံကျဲခဲလၢာ် သုးကီၣ်ကးကးတံာ်ဃာ်လၢသုးတြဲၤတဖၣ်ဝံၤ လၢဝ့ၢ်စံးတွ့ၣ်အပူၤဒၣ်လဲာ် တၢ်လီၢ်လၢ ပှၤတဘၣ်လဲၤသုးကီၣ်ကးပာ်ပနီၣ်ဃာ်ဝဲအိၣ်ဝဲန့ၣ်လီၤ. လၢကတီၢ်အံၤ ဝ့ၢ်စံးတွ့ၣ်ပူၤ သုးကီၣ်ကးသုးတဖၣ် အိၣ်ဟံးန့ၢ်အလီၢ်လၢတၢ်သူၣ်ထီၣ်ဖးထီတဖၣ် လၢကတီၢ်အံၤ ဝ့ၢ်စံးတွ့ၣ်ပူၤ သုးကီၣ်ကးသုးတဖၣ် အိၣ်ဟံးန့ၢ်အလီၢ်လၢတၢ်သူၣ်ထီၣ်ဖးထီတဖၣ်အဖီခိၣ်အိၣ်အသိး လၢကၠိ ခီလ့ၣ်ကၠိတဖၣ်အပူၤစ့ၢ်ကီး သုးကီၣ်ကးဟံးန့ၢ်ဃာ်တၢ်လီၢ်အိၣ်ဝဲအဂ့ၢ် လီၢ်ကဝီၤဖိတဖၣ်တဲဝဲန့ၣ်လီၤ. စံးတွ့ၣ်လီၢ်ကဝီၤဖိတဲဝဲလၢ ဖိသၣ်တဖၣ် မ့ၢ်ဘၣ်ဆှၢကၠိဧါ တဘၣ်ဆှၢဧါန့ၣ် တၢ်ဘၣ်ယိၣ်အိၣ်လီၤ. ကၠိန့ၣ် တၢ်အိးထီၣ်ဝဲဒ်ညီနုၢ်အသိးလီၤ. ဖိသၣ်တဖၣ်စ့ၢ်ကီး ဘၣ်ထီၣ်ကၠိဒ်ညီနုၢ်အသိးလီၤ. မ့ၢ်နၢ်ဟူကျိသီၣ်န့ၣ် လဲၤအိၣ်ခိးတၢ်လၢကၠိမဲာ်ညါလီၤ. တၢ်ဒိးစဲးအိၣ်အဃိ က့ၤဆူဝ့ၢ်တကူၣ်တန့ၢ်ဒံးဘၣ်. မ့ၢ်ဝံၤဒုးဘၣ်က့ၤလီၤ. အခဲအံၤဘၣ်အိၣ်လၢတၢ်ဘၣ်ယိၣ်အပူၤလီၤအဂ့ၢ် တဲဝဲန့ၣ်လီၤ. ဖဲလါဖ့ၤဘြူၤအါရံၤ 10 သီနံၤ ဂီၤ 10 နၣ်ရံၣ်ဃၣ်ဃၣ်အဆၢကတီၢ် လၢဝ့ၢ်စံးတွ့ၣ် ပံတီၣ်သၣ်ကဝီၤဒ့အကပၤ စံးတွ့ၣ်ထံကျိကၢၢ်နံၤန့ၣ် သုးကီၣ်ကးခးလီၤကျိဖးဒိၣ်ဒီး လီၤတဲာ်ပိၢ်ဖးထီၣ်အိၣ်ဝဲန့ၣ်လီၤ. သုးကီၣ်ကးတကပၤစ့ၢ်ကီး ဝ့ၢ်စံးတွ့ၣ်သုးတလီၢ်အဂီၢ် ခီဆၢဝဲစိၤစိၤကလုာ်လၢကျိဖးဒိၣ်တဖၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ပှၤအံၣ်စရ့လးဖိလၢ ဟါမၢ်ကရၢဖီၣ်ဃာ်အီၤတဖၣ် တၢ်ကပာ်မုၢ်ဘူးနံၤဒံးအဆၢခံကတၢၢ်ဝံၤ တၢ်မ့ၢ်တပျၢ်ကဒါက့ၤဘၣ်န့ၣ် တၢ်ကမၤဟးဂီၤကွံာ်တၢ်ပတုာ်တၢ်ခးအဂ့ၢ် အမဲရကၤကီၢ်ခိၣ် Donald Trump ဆီတခူထီၣ်ဃာ်ဝဲန့ၣ်လီၤ. အံၣ်စရ့လးကဘၣ်ဆၢထၢၣ်ဝဲဘၣ်ဆၣ် မ့မ့ၢ်ယၤတခီဒု အဆၢခံကတၢၢ်မုၢ်ဘူးနံၤ မုၢ်ထူၣ် 12 နၣ်ရံၣ်မး တၢ်မ့ၢ်တပျၢ်ကဒါက့ၤ ပှၤအံၣ်စရ့လးဖိလၢဘၣ်တၢ်ဖီၣ်ဃာ်အီၤတဖၣ်န့ၣ် ကမၤဟးဂီၤကွံာ်တၢ်ပတုာ်တၢ်ခးအဂ့ၤကတၢၢ်လီၤအဂ့ၢ် ကီၢ်ခိၣ် Trump တဲလီၤဝဲဆူ ပှၤထၢတၢ်ကစီၣ်ဖိတဖၣ်အအိၣ်န့ၣ်လီၤ. အံၣ်စရ့လးမၤကမၣ်တၢ်ပတုာ်တၢ်ခးတၢ်အၢၣ်လီၤအဂ့ၢ် ဟါမၢ်ပၢၢ်အၢပၢၢ်သီဝံၤ ပတုာ်ကွံာ်ဝဲတၢ်ပျၢ်ကဒါက့ၤ ပှၤလၢဘၣ်တၢ်ဖီၣ်ဃာ်အီၤတဖၣ် တၢ်ရဲၣ်တၢ်ကျဲၤဝံၤအလီၢ်ခံ ကီၢ်ခိၣ် Trump တဲလီၤဝဲဒ်အံၤန့ၣ်လီၤ. မ့မ့ၢ်လၢဟါမၢ်တခီ ဒ်သိးပှၤလၢဘၣ်တၢ်ဖီၣ်ဃာ်အီၤတဖၣ်ကထူၣ်ဖျဲးထီၣ်အဂီၢ် တၢ်ကပာ်ကဲတၢ်ပတုာ်တၢ်ခးတၢ်အၢၣ်လီၤအံၤအဂီၢ် တဲခီဆၢက့ၤဝဲဖဲမဟါနံၤန့ၣ်လီၤ. ခီဖျိကီၢ်ခိၣ် Trump အတၢ်တဲလီၤအဃိ တၢ်ပတုာ်တၢ်ခးတၢ်အၢၣ်လီၤလၢ ကမၤတသ့နီတစဲးအံၤ ဘံဘူဆၢသၢအါထီၣ်သ့အဂ့ၢ် ဟါမၢ်ကရၢပတီၢ်ထီလီၢ်လၤအိၣ် Sami Abu Sari Reuters တဲလီၤဝဲဆူ AFP တၢ်ကစီၣ်သန့အအိၣ်န့ၣ်လီၤ. တၢ်မၤတၢ်ပတုာ်တၢ်ခးဝံၤအလီၢ်ခံ ပှၤပၣ်လၢစတၢ်ဖိလၢအကထိကလးတဖၣ် က့ၤဆူအိၣ်ဆိးလီၢ်ကျဲဘၣ်ဆၣ် ပှၤလၢကက့ၤဆူဂါစၢ်ကလံၤစိးဟီၣ်ကဝီၤတပၤတဖၣ် အံၣ်စရ့လးမၤတံာ်တာ်အီၤအဂ့ၢ် ဟါမၢ်တပၤစံးဝဲဝံၤ တၢ်တပျၢ်ကဒါက့ၤပှၤလၢဘၣ်တၢ်ဖီၣ်ဃာ်အီၤတဖၣ်လၢၤဘၣ်အဂ့ၢ် ဟါမၢ်ကရၢဘိးဘၣ်ရၤလီၤဃာ်ဝဲဖဲမဟါအနံၤန့ၣ်လီၤ.